ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲဒၣ်တနံၤညါအံၤ ယကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢကီၢ်ကၠီၣ်တဲၣ်တခါ, ဘၣ်ဃးဒီးပှၤသးစၢ်တဒူၣ်နီၤ အသုဝဲ ဟူးဂဲၤဝဲဒၣ်လၢ အဲၣ်ဒိးမုၢ်လၢ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ကအိၣ်က့ၤဒီးတၢ်ဆီတလဲနီၤ, တၢ်ဆီတလဲတခါအံၤန့ၣ် အခီပညီတၢ်ဆီတလဲလၢအပတီၢ်ထီဒိၣ်မး, ဘၣ်ဃးဒီးကၠီလိၣ်ကၠီပၤ အခံအတီၤ ဒီးပှၤသ့ၣ်တဖၣ်န့ၣ် ကိးလီၤအမံၤလၢထၢၣ်လူၣ်ဝၣ် ထၢၣ်လူၣ်ဝၣ် အကရူၢ်, အဃိသတးဒီးန့ၣ် ဘၣ်ဃးဒီးထၢၣ်လူၣ်ဝၣ်အတၢ်ဟူးတၢ်ဂဲၤန့ၣ် ပထံၣ်ဘၣ်လၢ မ့ၢ်ပှၤသးစၢ်တဒူၣ်လၢ တနီၤနီၤဒုးကကွၢ်ဝဲဒၣ်မ့ၢ်ပှၤလၢတလီၤအဲၣ်တလီၤကွံဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ယူးယီၣ်ပာ်ကဲပှၤခိၣ်ပှၤနၢ်လၢထံကီၢ်ပဒိၣ်ပပှၢ်တအိၣ်ဘၣ်. တၢ်ယူးယီၣ်ပာ်ကဲကၠီလိၣ်ကၠီပၤ, ကၠီပၤအဘူးအတံၢ် ဆွေမျိုး ဒီပုၢ်ဝဲၢ်သ့ၣ်တဖၣ်တအိၣ်ဘၣ်. ပထံၣ်ဘၣ်လၢသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ်ဒီး လၢအပူၤကွံာ်န့ၣ် အိၣ်ဒ်န့ၣ်ထီဘိလီၤ. အဃိသတးဒီးန့ၣ်ဒီး ပတီၢ်တုၤလၢလူၤပိာ်ဝဲဒၣ် พระเทพ အခံ ဒီးမီတကါန့ၣ်အိၣ်လံ. အဃိသတးဒီးန့ၣ် ပထံၣ်ဘၣ်သုဝဲတၢ်ဟူးတၢ်ဂဲၤဒ်န့ၣ်န့ၣ် အိၣ်ရးမး နုာ်လီၤဝဲဒၣ်လၢ เพื่อไทย party အတၢ်အိၣ်ဖှိၣ်ပူၤဒီးအိၣ်က့ၤ, နုာ်လီၤဝဲဒၣ်လၢ ภูมิใจไทย party office အမဲာ်ညါဒီးအိၣ်စ့ၢ်ကီး. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ဟူးဂဲၤကန့ၣ်တလီၢ်လီၢ်လီၤ. အဃိသတးန့ၣ်ဒီး အကဟဲသးလၢတၢ်ဂ့ၢ်ဒ်လဲၣ်ဒ်လဲၣ်ဒီး ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ် ဒ်သိးဒီးယတဲန့ၣ်လီၤ. အရ့ဒိၣ်ကတၢၢ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအဲၣ်ဒိး လၢကီၢ်ကၠီၣ်တဲၣ်တဘ့ၣ်အံၤ ကအိၣ်က့ၤဒီး တၢ်ဆီတလဲန့ၣ်လီၤ. ကဲ တနံၤညါအံၤခီန့ၣ်ဒီး ပှၤလၢအဟူးဂဲၤဝဲဒၣ် အဒိၣ်ကတၢၢ်အကျါတဂၤ ပကိးဝဲဒၣ်မံၤလၢ ဘုံထၢၣ်လူၣ်ဝၣ် န့ၣ်ဒီး တနံၤညါအံၤ တၢ်ကစီၣ်ဒုးဟးထီၣ်ဂီၢ်မုၢ်ဂီၢ်ပၤလီၤ. သံလံ တဲဝဲဒၣ်ပှၤဝဲန့ၣ် အသံလၢတၢ်ဂ့ၢ်တၢ်ကျိၤန့ၣ်ဒီး တဲညီဖုၣ်ဖုၣ်ကိာ်ဖိန့ၣ် အဝဲဒၣ်တၢ်ကမၣ်န့ၣ်ဒုးအိၣ်အမျိုးတစှၤဘၣ်. စံၣ်ညီၣ်ကွီၢ်စံၣ်ညီၣ်ဝံၤ စံၣ်ညီၣ်က့ၤ ဟ့ၣ်အီၤတၢ်ကမၣ်ဝံၤ ဟ့ၣ်အီၤတၢ်ကမၣ်က့ၤလီၤ. ပှၤဖီၣ်ချုးတသီခံသီတလါခံလါ ပှၤပျၢ်ကွံာ် ပှၤပျၢ်ကွံာ်ဘျီ ဟဲက့ၤမၤဒ်လီၢ်လီၤ, ဟဲက့ၤမၤဒ်လီၢ်လီၤ ပှၤဖီၣ်ကဒီး ပှၤဖီၣ်ကဒီး ပှၤပျၢ်မၤဒ်လီၢ်လီၤ ဒ်ကန့ၣ်မး. လၢအပူၤကွံာ်န့ၣ်ဒီး ပှၤဂဲၤထံဂ့ၢ်ကီၢ်ဂ့ၢ်တနီၤနီၤဃီန့ၣ်ဒီး လဲၤပၢၢ်ထူၣ်ဖျဲးထီၣ်က့ၤအီၤအိၣ်က့ၤ ခီဖျိလၢထံၣ်ဝဲဒၣ်အတၢ်ဟူးတၢ်ဂဲၤ အသုဝဲအိၣ်ဒီးအတၢ်ထံၣ်လိၤလိာ်သး လၢခံလၢခံဘျီန့ၣ်ဒီး မ့ၢ်အတၢ်န့ၣ် မ့ၢ်အါတလၢဃီ ပှၤလဲၤပၢၢ်ထီၣ်က့ၤအီၤတအိၣ်လၢၤ အဃိသတးဒီးန့ၣ်ဒီး သုဝဲဘၣ်တူကစုဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်လၢအမၤဝဲဒၣ်န့ၣ်လီၤ. အဃိသတးဒီးန့ၣ် တနံၤညါအံၤ ဘုံထၢၣ်လူၣ်ဝၣ် အဂ့ၢ်အကျိၤန့ၣ် ယဟံးန့ၢ်ဝဲဒၣ်လၢ ไทยรัฐออนไลน์ အနီၢ်ကီၢ် ไทยรัฐออนไลน์ န့ၣ် ပကမ့ၢ်တဲဒ်မးလၢ အဝဲဒၣ်အတၢ်ပာ်သူၣ် တၢ်လၢတၢ်ကစီၣ်တခါဘၣ်တခါန့ၣ် တုၤမ့ၢ်လၢနဖးအါ န့ၣ်နသ့ၣ်ညါလီၤ အသုဝဲအတၢ် တိာ်ပာ်ဒ်လဲၣ်. အဃိသတးဒီးန့ၣ် ပမ့ၢ်တဲလၢ ယမ့ၢ်တဲလၢယကစၢ်တၢ်ပဲာ်ထံနီၤဖးဒၣ်ယဲန့ၣ် မၤသးအဝဲ အဘူးကလီၤဂာ်လိာ်သးဒီး ဘုံထၢၣ်လူၣ်ဝၣ် ဒိၣ်ခိၣ်ဒိၣ်ဆံးဃီ ပှၤသ့ၣ်တဖၣ်ယၤတၢ်ဟူးတၢ်ဂဲၤ အဃိသတးဒီးန့ၣ်ဒီး ယကဟံးန့ၢ်လၢအဝဲတၢ်ကွဲးအံၤလီၤ. ယနာ်လၢကကွဲးဝဲဒၣ်လၢ တဘၣ်ဒိ ကဒဲကဒဲ ဘၣ် အဃိန့ၣ် တၢ်ကစီၣ်န့ၣ် အဝဲဒၣ် ไทยรัฐออนไลน์ ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ เปิดประวัติบุ้งทะลุวัง จาก กปปส โตในบ้านผู้พิพากษา สู่นักโทษคดีมาตรา 112 တဲဝဲဒၣ်ပာ်ဖျါထီၣ်ဝဲဒၣ် ဘုံထလူဝံ တဂၤအံၤ အရာဇဝင် အ history ဝံၤဘျီန့ၣ် တဲဝဲဒၣ်ပှၤဝဲအံၤန့ၣ် အစးထီၣ်ဆိန့ၣ် စးထီၣ်ဆိဝဲဒၣ်လၢ ကပပစ တၢ်လၢ ကပပစ န့ၣ် မ့ၢ်စ့ၢ်ကီးဝဲဒၣ်ပှၤဟူးဂဲၤ လၢထံဂ့ၢ်ကီၢ်ဂ့ၢ်တဒူၣ်လၢညါ တၢ်တဒူၣ်အံၤန့ၣ် ဒုးမ့ၢ်ပှၤလၢ အယူးယီၣ်ပာ်ကဲကၠီၤလိၣ်ကၠီၤပၤကစီဒီ ဒီးတဲဝဲဒၣ် ဘုံထလူဝံ အံၤန့ၣ် မ့ၢ်ပှၤလၢအဒိၣ်ထီၣ်ဝဲဒၣ်လၢစံၣ်ညီၣ်ကွီၢ်အဒၢးပူၤ အခီပညီအပၢ်န့ၣ် မ့ၢ်စံၣ်ညီၣ်ကွီၢ် ဝံၤဘျီအကတၢၢ်န့ၣ် တဲဝဲဒၣ်အတၢ်အိၣ်မူန့ၣ် ဘၣ်ကဲက့ၤဝဲဒၣ် ပှၤမၤကမၣ်ဝဲဒၣ် ထံကီၢ်တၢ်သိၣ်တၢ်သီနီၣ်ဂံၢ် 1 1 2 လၢဘၣ်ထွဲဘၣ်ဃးလိာ်သးဒီးကၠီၤလိၣ်ကၠီၤပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်အဂ့ၢ်အကျိၤ ဒီး ไทยรัฐออนไลน์ ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 14 5 2024 တၢ်ဆၢကတီၢ်ဖဲမုၢ်ထူၣ် 12 နၣ်ရံၣ် အမံးနံး 50 ဖဲအပူၤကွံာ်န့ၣ်လီၤ. ကဲ ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ အမံၤနီၢ်ကီၢ်တၢ်လၢ ဘုံထလူဝံ န့ၣ်ဒီး အမံၤနီၢ်ကီၢ်န့ၣ်လၢ เนติพร เสน่ห์สังคม ပှၤကိးလိာ်ကွဲလၢ ဘုံထလူဝံ လီၤ. အဝဲမ့ၢ်ပှၤတဂၤ လၢ ဒ်သိးယတဲမုၢ်ကီၢ်န့ၣ် ဟူးဂဲၤဝဲဒၣ်လၢထံဂ့ၢ်ကီၢ်ဂ့ၢ် ဆၢမုၢ်လၢ်ဝဲဒၣ်လၢ ကီၢ်ကၠီၣ်တဲၣ်တဘ့ၣ်အံၤ ကအိၣ်က့ၤဒီးတၢ်ဆီတလဲအါမံၤအါမျိုးလီၤ. လၢတၢ်ဆီတလဲအါမံၤအါမျိုးအကျါ အဃိသတးဒီးအပၢ်န့ၣ် မ့ၢ်စံၣ်ညီၣ်ကွီၢ် ပူၤကွံာ်န့ၣ် တဲဝဲဒၣ်မ့ၢ်ပှၤလၢအဝဲဟူးဂဲၤဝဲဒၣ် လၢထံဂ့ၢ်ကီၢ်ဂ့ၢ်ကိးကပၤဒဲးလီၤ. ဝံၤဘျီန့ၣ်ဒီး လၢအကတၢၢ်ဘျီန့ၣ် အဝဲမ့ၢ်ပှၤလၢဘၣ်ဒိးန့ၢ်ဝဲဒၣ်တၢ်ကမၣ် 112 အတၢ်ကမၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် บุ้ง ทะลุวัง နီၤ ပသ့ၣ်ညါမံၤလၢ นิติพร เสน่ห์สังคม န့ၣ် ခါခါအံၤ နီၤ အဝဲသးအိၣ် 28 နံၣ် ဒီးဘၣ်တၢ်သ့ၣ်ညါမံၤလၢ ทะลุวัง အကရူၢ် အဝဲဒိၣ်ထီၣ်ဝဲဒၣ်လၢစံၣ်ညီၣ်ကွီၢ် အ family အဒူၣ်ဖိထၢဖိ ဒီးတဲဝဲဒၣ်အနီၢ်န့ၣ် မ့ၢ်ဝဲဒၣ်ပီၢ်ရီ บุ้ง ทะลุวัง အံၤန့ၣ် တဲဝဲမ့ၢ်ပှၤပိာ်မုၣ်တဂၤလၢမၤလိလံာ်ခိၣ်နူာ်ဂဲၤကစီဒီလီၤ. ဒီးအဝဲဒၣ် အိၣ်လၢကၠိလၢညါန့ၣ်ဒီး ပကတဲတ့ၢ်မးလၢအဝဲမ့ၢ်ပှၤလၢအဖျိးစိတဂၤ လၢအတၢ်ဖံးတၢ်မၤ လၢအတၢ်မၤလိပူၤ အဝဲမၤလိဘၣ်ဃးဒီးကျိၣ်စ့တကပၤ ဝံၤဘျီန့ၣ်ဒီးဘၣ်ဃးဒီး business တကပၤ မၤလိဝဲဒၣ်လၢ Thammasat University ဖဲအဝဲကဲ ပှၤကၠိဖိလၢ university အခါန့ၣ်ဒီး အဝဲတူၢ်သိၣ်လိဝဲဒၣ်ပှၤဖိဒံဖိသၣ်သ့ၣ်တဖၣ်လၢအဲကလံးကျိာ် ပှၤတီၤဖုၣ်ကၠိ တီၤခၢၣ်သးကၠိ ဒီးတီၤထီကၠိသ့ၣ်တဖၣ် အဝဲတူၢ်သိၣ်လိဝဲဒၣ် လၢအဲကလံးကျိာ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်အဝဲအတၢ်အိၣ်မူန့ၣ် စးထီၣ်ဝဲဒၣ်အသး လၢနုာ်လီၤဆိဝဲဒၣ် လၢကီၢ်ပီပီစီၤအကျါ တဒူၣ်ဃီလၢဆ့ဖးဘီအဖှဲးန့ၣ် တၢ်လၢယိၤကီၢ်န့ၣ် လၢညါန့ၣ် ပသ့ၣ်ညါဆ့ဖးဘီဒီးဆ့ဖးဂီၤ အဝဲနုာ်လီၤဆိဝဲဒၣ်လၢဆ့ဖးဘီအဖှဲး ဖဲန့ၣ်အခါန့ၣ်ဒီး ဒ်သိးဒီးပသ့ၣ်ညါန့ၣ်လီၤ. အဝဲဒၣ်နီၢ်စံၣ်ထီၣ်ကွံာ်ဝဲဒၣ် ยิ่งลักษณ์ ชินวัตร ဖဲန့ၣ်အခါန့ၣ် ยิ่งลักษณ์ အဝဲကဲဝဲကီၢ်ခိၣ် ဝံၤဘျီန့ၣ် တဲဝဲဒၣ်အဝဲ ပကတဲတ့ၢ်မးလၢအတၢ်ထံၣ်န့ၣ်ဒီး ဆီတလဲကွံာ်အသး ဖဲန့ၣ်န့ၣ် ဝံၤဘျီန့ၣ်ဒီး အဝဲဟဲက့ၤ အိၣ်ကဒါက့ၤလၢအဂၤတကပၤ ခီပညီန့ၣ် လၢညါန့ၣ် အိၣ်ဝဲဒၣ်လၢအဘီတကပၤ လၢခံဘျီန့ၣ်ဒီး အဝဲအဝါတနါအိၣ်ကဒါက့ၤလၢအဂီၤတကပၤဒီး ဝံၤဘျီန့ၣ်ဒီး တဲဝဲဒၣ် အဝဲဒၣ်လဲၤသ့ၣ်ညါလီၤဝဲဒၣ်အသးဒီး พนิกา วานิช ကဲဝဲဒၣ် ก้าวไกล party အ member တဂၤလၢအပူၤကွံာ် ဒီးဖဲန့ၣ်အခါန့ၣ်ဒီး အဝဲနုာ်လီၤဟူးဂဲၤစ့ၢ်ကီးဝဲဒၣ် လၢထံဂ့ၢ်ကီၢ်ဂ့ၢ် ဒီးဘၣ်တၢ်သ့ၣ်ညါအီၤ လၢအဝဲမ့ၢ်စ့ၢ်ကီးဝဲဒၣ် ပှၤတဂၤလၢအသိးဆ့ကၤဂီၤန့ၣ်လီၤ. အဘီဂဲၤဂဲၤလၢခံဘျီန့ၣ် အဝဲကဲထီၣ်က့ၤဝဲဒၣ်လၢအဂီၤ ဝံၤဘျီန့ၣ် လၢခံဘျီန့ၣ်ဒီး လၢအပူၤကွံာ် 63 64 65 66 67 လၢအပူၤကွံာ် 4 နံၣ်န့ၣ်ဒီး အဝဲဟူးဂဲၤ ဘၣ်ဃးဒီးကီၢ်ကၠီၣ်တဲၣ်လၢတၢ်သိၣ်လိနဲၣ်လိတကပၤ အဝဲဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢပှၤကၠိဖိသ့ၣ်တဖၣ် ကဘၣ်န့ၢ် free လၢတၢ်ပာ်အခိၣ်သၣ် ခီပညီကဘၣ်တံၤခိၣ် တဘၣ်မ့ၢ်တၢ်မၢဆူၣ်လၢကဘၣ်တံၤခိၣ်ဖုၣ်ဂ့ၤထီဂ့ၤကကန့ၣ်ဘၣ်တဲဝဲ အခီပညီန့ၣ် ဃ့ထီၣ်ဝဲဒၣ်လၢကီၢ်ကၠီၣ်တဲၣ်န့ၣ် ပှၤကၠိဖိသ့ၣ်တဖၣ်န့ၣ် အခိၣ်သၣ်ဃံန့ၣ် ကဘၣ် free ကိးနီၢ်ဂၤဒဲးလီၤ. အခီပညီတဘၣ်မ့ၢ်ပှၤကၠိဖိပိာ်ခွါလၢတံၤခိၣ်ဖုၣ်ကွံာ်လံာ်ကိးဂၤဒဲး ဒ်သိးလၢအပူၤကွံာ်ကန့ၣ်တမ့ၢ်ဘၣ်. ဒီးအဝဲဃ့ထီၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢပှၤကၠိဖိလၢအကဲဝဲဒၣ် LGBT+ သ့ၣ်တဖၣ်အဂီၢ်စ့ၢ်ကီး ဝံၤဘျီန့ၣ်ဒီး အဝဲဃ့ထီၣ်ဘၣ်ဃးဒီး တၢ်ဆဲးဝဲဒၣ် vaccine 19 လၢပှၤကၠိဖိသ့ၣ်တဖၣ်အဂီၢ် ဝံၤဘျီန့ၣ်ဒီး လၢခံဘျီန့ၣ်ဒီး အဝဲ ကရၢကရိထီၣ်က့ၤဝဲဒၣ်အသးတဒူၣ်ညါန့ၣ် ကဲထီၣ်က့ၤဝဲဒၣ်လၢပှၤကၠိဖိအအၢ ကိးဝဲဒၣ်လၢ กลุ่มนักเรียนเลว နီၢ် ကၠိဖိအၢအဖှဲး ဒီးလၢအကတၢၢ်ကဲထီၣ်က့ၤဝဲဒၣ်လၢ ทะลุวัง တၢ်လၢ วัง န့ၣ် ကဲဝဲဒၣ် စီၤပၤအနူထီပြးသါ ทะลุ န့ၣ် အခီပညီမၤထူၣ်ဖျိကွံာ် စီၤပၤအနူအထီ ပြးသါအကရူၢ်န့ၣ်လီၤ. ကိးဝဲဒၣ်လၢ ทะลุวัง အတၢ်န့ၣ်ဟူးဂဲၤဝဲဒၣ်အမျိုးရမး နီၢ် ဝံၤဘျီန့ၣ် တဲဝဲဒၣ်တၢ်လၢ บุ้งทะลุวัง န့ၣ်ဒီး လၢပှၤသ့ၣ်ညါဒီးပှၤထံၣ်ဘၣ်အဝဲအတၢ်ဟူးတၢ်ဂဲၤ လၢပှၤတိၢ်န့ၢ်ဒီးပှၤတသးပ့ၤနီၣ်ဝဲဒၣ်ဘၣ် နီၢ် အိၣ်ဝဲဒၣ်တခါခံခါ တိခိၣ်တခါန့ၣ် အဝဲလဲၤဃ့ထီၣ်န့ၢ်ဝဲဒၣ်တၢ်ခွဲးတၢ်ယာ် လၢသးစၢ်မုၣ်တဂၤ အမံၤဝဲဒၣ်လၢ หยก နီၢ် တၢ်တဂၤန့ၣ် ပကိးဝဲဒၣ်လၢ หยก ทะลุวัง လၢအဝဲကန့ၢ်နုာ်လီၤမၤလိဘၣ်ဝဲဒၣ်ကၠိ လၢကိးဝဲဒၣ် โรงเรียนเตรียมอุดมศึกษาพัฒนาการ ဖဲန့ၣ်အခါန့ၣ် အမံၤဒိၣ်မး နီၢ် ပှၤကၠိဖိ หยก တဂၤနာ်က့န့ၣ်ပှၤ ဖဲန့ၣ်အခါန့ၣ် ကၠိခိၣ်သၣ်ဃံဆါတပှၢ်လီၤ. အဝဲ ပကတဲတ့ၢ်မးလၢ တမၤထွဲကၠိတၢ်သိၣ်တၢ်သီဘၣ်သ့န့ၣ် တဲညီလိၤလိၤ အဲၣ်ဒိးဟဲကၠိလၢပှဲၤနၣ်ရံၣ်ဒီးဟဲ နီၢ် ဘၣ်သးဟဲလၢပှဲၤနၣ်ရံၣ်ဒီးဟဲ ပဲတြီပှၤမ့ၢ်ပံာ်ဃာ်ဝဲအထီၣ်လၢတၢ်ကပီၤလၢတၢ်ကပၤကကန့ၣ်န့ၣ် အဃိသတးဒီးန့ၣ် ပှၤဒုးကဲထီၣ် တၢ်ခိၣ်သၣ်ဃံဆါ လၢကၠိသရၣ်သ့ၣ်တဖၣ်န့ၣ် အဂီၢ်ဒိၣ်မး ဒီးဖဲန့ၣ်အခါန့ၣ်ဒီး အပတီၢ်တုၤလၢ ကၠိန့ၣ် တဘၣ်သးတူၢ်လိာ်ဝဲဒၣ် หยก ทะลุวัง တဂၤအံၤ လၢကဘၣ်လဲၤနုာ်လီၤမၤလိတၢ်လၢကၠိလၢၤဘၣ်. အဃိသတးဒီးန့ၣ်ဒီး တၢ်ဟ့ၣ်ဝဲဒၣ်တၢ်ဂ့ၢ်ကလုာ်ကလုာ် တဲဝဲဒၣ်လၢနမိၢ်နပၢ်တဟဲအးလီၤနၤလၢကၠိဘၣ် ဒ်န့ၣ်ဒ်နုၤ လၢခံဘျီန့ၣ်ဒီး บุ้ง ทะลุวัง ပှၤလၢအသံတနံၤညါတဂၤအံၤန့ၣ်လီၤ. တဲဝဲဒၣ်ဘၣ်တၢ်နီတမံၤဘၣ် သးကလဲၤကဲန့ၢ်နမိၢ်ဒၣ်ဝဲ ကကန့ၣ်မး. အဃိသတးဒီးန့ၣ်ဒီး အဝဲန့ၣ်ပထံၣ်ဘၣ်လၢအဝဲအတၢ်လဲၤလၢကၠိတဘျီညါန့ၣ်ဒီး အိၣ်ဒီးတၢ်ဟူးတၢ်ဂဲၤလၢ video ပူၤမနုၤမတၤ ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် အတၢ်ဂ့ၢ်တၢ်ကျိၤလၢပထံၣ်ဒီးပသ့ၣ်ညါဘၣ်န့ၣ် အဝဲလဲၤနုာ်ဝဲဒၣ်လၢ ဖုၣ်ထၢ party အပူၤ ဖဲန့ၣ်န့ၣ် အဝဲဒၣ်ဃ့ထီၣ်ဝဲဒၣ်ဒ်သိးဒီး ဖုၣ်ထၢ party န့ၣ် ကကွဲဝဲဒၣ် ก้าวไกล party ကမၤသကိးတၢ် ကကဲထီၣ်ဝဲဒၣ်ပဒိၣ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အတၢ်တခါန့ၣ် ပှၤတၢ်ဂ့ၢ်ဖးဒိၣ်ဖးထီညါက့ၤ ဖဲန့ၣ်အခါန့ၣ်ဒီး ဒ်သိးဒီးထံဂ့ၢ်ကီၢ်ဂ့ၢ်လၢသုသ့ၣ်ညါပူၤကွံာ်အသိးလီၤ. အဝဲ ก้าวไกล န့ၣ်ဒီး က form ထီၣ်သးလၢပဒိၣ်န့ၣ် ကဲထီၣ်ဝဲဒၣ်တန့ၢ်ဘၣ်. လၢခံဘျီန့ၣ်ဒီး တၢ်ပှၤတမၤဃုာ်အီၤနီတဂၤဘၣ် ကန့ၣ်မး. လၢခံဘျီန့ၣ်ဒီး ဖုၣ်ထၢဒံးအဝဲမ့ၢ်ဝဲဒၣ် နီၣ်ဂံၢ်ခံန့ၣ်ဒီး ဘၣ် form ထီၣ်က့ၤအသးလၢကဲထီၣ်က့ၤဝဲဒၣ်ပဒိၣ် ဒီး form ထီၣ်က့ၤသးကဲပဒိၣ်န့ၣ်ဒီး ခီပညီ တဃုထၢဝဲဒၣ် ก้าวไกล လၢကဟဲမၤသကိးတၢ်ဒီးအီၤလၢၤဘၣ်. ဖဲန့ၣ်အခါန့ၣ်ဒီး အဝဲဒၣ် บุ้งทะลุวัง န့ၣ် လဲၤတုၤဝဲဒၣ်လၢ ဖုၣ်ထၢ party အကရူၢ်ပူၤစ့ၢ်ကီး ဝံၤဘျီန့ၣ် တဲဝဲဒၣ် လၢအဂၤတခါကဒီးန့ၣ် အဝဲလဲၤဝဲနုာ်ဝဲဒၣ်လၢ ภูมิใจไทย party အပူၤ လၢ office အပူၤ ဖဲပကတဲတ့ၢ်မးလၢ အဝဲဒၣ် ဖုၣ်ထၢ ဒီး ภูมิใจไทย ဖုၣ်ထၢဒီး ภูมิใจไทย အဝဲဒၣ် မၤဖျါထီၣ်ဝဲဒၣ် ပကတဲယလဲၣ် ခံဖုန့ၣ် form ထီၣ်အသးလၢကကဲပဒိၣ်မးနီၤ. တၢ်သုဝဲသ့ၣ်တဖၣ်န့ၣ် ကဘၣ်ဟးစံယိဝဲဒၣ် party တဖုဘၣ်တဖု တဖုဘၣ်တဖု. ဖဲန့ၣ်အဆၢကတီၢ်ခါန့ၣ် party ခံဖု လဲၤထံၣ်လိာ်သးအခါန့ၣ်ဒီး บุ้งทะลุวัง လဲၤပၢၢ်ထီၣ်ကဒီးလံ သူဝဲဒၣ်တၢ်ကတိၤလၢ ဆူၣ်ဆူၣ်ဒိၣ်မး ဆိကမိၣ်ဆိပာ်ဆိ ပှၤခံပှၤလိၤတစှၤဂၤဘၣ်. ဖဲန့ၣ်အခါန့ၣ်ဒီး အဝဲဒၣ် ภูมิใจไทย party အပှၤဘၣ်မူဘၣ်ဒါဖးဒိၣ်တဂၤမ့ၢ်ဝဲဒၣ်လၢ พิพัฒน์ န့ၣ်ဒီး အဝဲဒၣ် พิพัฒน์ รัชกิจประการ အဝဲဒၣ်ဂုာ်ကျဲးစၢးအိၣ်ဒီးတၢ်ဆီၣ်လီၤသး သိၣ်က့ၤသီက့ၤဝဲဒၣ် บุ้งทะลุวัง တဂၤအံၤလၢတၢ်အဲၣ်တၢ်ကွံ ဘၣ်ဆၣ်နာ်က့ဒီး ပှၤဖဲန့ၣ်အခါတၢ်ဒုး နၢအီၤလၢအလံချုးတဘျုးထံၣ်ညါ ဘၣ်ဆၣ်နာ်က့ဒီး အဝဲဒၣ် ကဖါတံၢ် พิพัฒน์ န့ၣ်ဒီး အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး တက့ၢ်ဒ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် บุ้งทะลุวัง အံၤန့ၣ် ပကတဲတ့ၢ်မးလၢခီဖျိလၢအဝဲတၢ်ဟူးတၢ်ဂဲၤအံၤန့ၣ် တပတုာ်ထဲန့ၣ်ဘၣ်. အဝဲလဲၤဘျးအသးဒီးကၠီၤလိာ်ကၠီၤပၤ အခံအလိၤတဘျုးတီၤညါ ဘၣ်ဃးဒီးကၠီၤပၤအတၢ်စံၣ်ထီၣ်စံၣ်လီၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ် အဲၣ်ဒိးတဲဝဲဒၣ်လၢ နကဲတၢ်ခိၣ်နကဲတၢ်နၢ် နအိၣ်ဒီးတၢ်ခွဲးတၢ်ယာ်လီၤဆီန့ၢ်ပှၤဂၤသ့ဒ်လဲၣ်, နဟးဒီးပှၤကဘၣ်ပံးန့ၢ်နကျဲ နကဟးညီ free free ယါန့ၣ်တသ့ဘၣ်, ပှၤကိးနီၢ်ဂၤဒဲးအိၣ်ဒီးတၢ်ခွဲးတၢ်ယာ်ထဲသိးလီၤ. အခီပညီန့ၣ် အဲၣ်ဒိးတဲဝဲဒၣ်ကၠီၤလိာ်ကၠီၤပၤသနာ်က့ အတၢ်ထဲသိးတုၤသိးကဘၣ်ထဲသိးလိာ်သးဒီးပှၤပတီၢ်မုၢ်တဂၤလီၤ. တဘၣ်လီၤလီၤဆီဆီန့ၢ်ပှၤဂၤဘၣ်. ဃ့ထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲလုၢ်သ့ၣ်ခါပတာ် အဝဲဒၣ် စံၣ်ညီၣ်ကွီၢ်အတၢ်နဲၣ်လီၤတလီၢ်လီၢ်လီၤ တဲဝဲဒၣ်. အဃိသတးလၢခံဘျီန့ၣ်ဒီး မၤတဘၣ်ဘၣ်, ဘၣ်တၢ်ဖီၣ်ပျိးနုာ်အီၤ လၢဃိာ်ပူၤ ကိးဝဲဒၣ် เรือนจำกลางคลองเปรม ဖဲအိၣ်ဝဲဒၣ်ဘီကီးဒီး นนทบุรี အဘၢၣ်စၢၤ ဖဲန့ၣ်အခါန့ၣ်ဒီး ဘၣ်တၢ်ဖီၣ်အီၤဖဲ လါ January 27 သီ ဖဲအပူၤကွံာ်အံၤန့ၣ်လီၤ. အဃိသတးဒီးန့ၣ် ဖဲန့ၣ်အဆၢကတီၢ်ခါန့ၣ် ပှၤဖီၣ်အီၤဝံၤအလီၢ်ခံန့ၣ်ဒုး အဝဲန့ၣ်တဟ့ၣ်အဃၣ်ဘၣ်. ပကတဲတ့ၢ်မးလၢပှၤဝဲအတၢ်ဆိကမိၣ်ဒုးလွဲၢ်ဖးယံာ်လံ. ဒ်သိးဒီးအဝဲအတၢ်တိာ်အသိးန့ၣ် ကျၢၤမုဆူလီၤ. အခီပညီမ့ၢ်ဘၣ်သံလၢ အတၢ်ဘျၢဒံးအဖီခိၣ်န့ၣ် သံဝဲဒၣ်မုာ်လီၤ ကကန့ၣ်န့ၣ် ပှၤဖီၣ်အီၤလါ January 27 သီတနံၣ်ညါအံၤ 2024 န့ၣ် အဝဲပာ်ဒုးဖဲပံးဝဲဒၣ်တၢ်အီၣ်ထံၣ်န့ၣ် ဒုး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 ဝဲဒၣ်န့ၣ် တုၤဝဲဒၣ်လၢအသံတစုန့ၣ် မ့ၢ်တဲလိၤလိၤ တုၤဝဲဒၣ်လၢအသံတစုန့ၣ်လီၤ. အဃိသတးဒီးန့ၣ် တနံၤညါအံၤ ဖဲ 8 နၣ်ရံၣ် 22 ပနံး ဖဲမုၢ်ဂီၤ 8 နၣ်ရံၣ် 22 ပနံး တနံၤညါအံၤန့ၣ် အဝဲဒၣ် ပှၤလၢအဘၣ်ထွဲဘၣ်ဃးလိာ်သးဒီးအီၤ ကိးဝဲဒၣ် ထလူဝၣ် လၢအဂၤတဂၤ ကိးဝဲ ပီထလူဝၣ် န့ၣ် post လီၤဝဲဒၣ် လၢ Facebook ပူၤ တဲဝဲဒၣ်လၢ บุ้งทะลุวัง အံၤန့ၣ် အသးတဟူးလၢၤဘၣ်, သးတမၤတၢ်လၢၤဘၣ်, အသးအိၣ်ပတုာ်ကွံာ်အသး, ဒီးခဲခါအံၤန့ၣ် ဘၣ်တၢ်ဆီၣ်ဝဲဒၣ်ဒ်သိးဒီး အသးန့ၣ် ကဟဲက့ၤဟူးဝးထီၣ်ကဒါက့ၤ, ဒီးဖဲ 9 နၣ်ရံၣ် 25 ပနံးတဂီၤညါအံၤန့ၣ် အဝဲဒၣ်ပီၢ်ရီတဂၤကိးဝဲဒၣ်အမံၤလၢ ထနၢဒၣ်, အဝဲမ့ၢ်ဝဲဒၣ် ပီၢ်ရီလၢဟူးဂဲၤဝဲဒၣ်လၢပှၤခွဲးယာ်ဂ့ၢ်ဝီစ့ၢ်ကီး, အဝဲပာ်ဖျါထီၣ်ဝဲဒၣ်လၢ บุ้งทะลุวัง န့ၣ် ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်ကိးဝဲဒၣ် โรงพยาบาลธรรมศาสตร์เฉลิมพระเกียรติรังสิต ဖဲန့ၣ်အခါန့ၣ်ဒီး တဲဝဲဒၣ်လဲၤလၢကျဲန့ၣ် ပှၤဖီၣ်ကွၢ်အသွံၣ်န့ၣ် အသွံၣ်တစံၣ်လၢၤဘၣ် တဲဝဲ, ကဟဲသးခီဖျိလၢအဝဲဒုၣ်တၢ်အီၣ် အနံၤအါအသီအါလံ. အဃိသတးဒီးန့ၣ် တဲဝဲဒၣ်ကသံၣ်သရၣ်ဂုာ်ကျဲးစၢးဆီၣ် ဟူးထီၣ်ကဒီးအသး ကတၢၢ်တၢၢ်ကျဲ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢ ဖဲ 12 နၣ်ရံၣ် 27 မံးနံး ဖဲမုၢ်ဆါခီဖဲအပူၤကွံာ်အံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ ဘုန်းထလူဝ် အဝဲသံဝဲဒၣ်လၢ โรงพยาบาลเฉลิมพระเกียรติ အပူၤဝံၤလံ တဲဝဲဒၣ်သံလံ တဲဝဲဒၣ်ဒ်န့ၣ်, အိၣ်က့ၤလၢကဘၣ်အိၣ်ခိးတၢ်က့ၤမၤကွၢ်က့ၤဝဲဒၣ် လီၤတံၢ်လီၤဆဲးတဘျီကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤ ပကတဲသ့လၢသးစၢ်လီၤ မ့ၢ် 28 နံၣ် လၢယိၤကီၢ်န့ၣ်ဒီး ဒ်သိးယတဲန့ၣ်လီၤ ပှၤဒ်အံၤသ့ၣ်တဖၣ်န့ၣ် အိၣ်တဘျုးဂၤညါ, တမံၤဂ့ၤတလါဂ့ၤခီန့ၣ်ဒီး ယဆိကမိၣ်သးလၢအဝဲအံၤမ့ၢ်ဝဲဒၣ် ပှၤသးစၢ်တဒူၣ် လၢအသူဝဲသ့ၣ်တၢ်ဟူးတၢ်ဂဲၤန့ၣ်ဒီး ပှၤအါဒံအါဂၤန့ၣ်ဒုးကထံၣ်ဝဲဒၣ်အါမံၤအါမံၤလီၤ. လၢ comment ပူၤဒုးတပှၢ်တကွၢ်တဘူၣ်ဘၣ်. တနီၤတဲဝဲဒၣ်ဘၣ်ပူၤလဲၣ်, နကျီပျုၤနကျီစၢၤဘၣ်သံဒၣ်ဝဲ, တနီၤန့ၣ်ဒုးပာ်ဝဲဒၣ်လၢ hero, ပာ်ဝဲဒၣ်လၢမၤထူရၤလီၤ. တမံၤဂ့ၤတလါဂ့ၤခီန့ၣ် မ့ၢ်ဘၣ်ထိၣ်သတြီၤဒယဲဒၣ်ယနီၢ်ကစၢ်, မ့မ့ၢ်ဘၣ်ဃးလၢပှၤတဂၤလၢ်လၢ်မ့ၢ်ဂ့ၤ လၢထံဂ့ၢ်ကီၢ်ဂ့ၢ်အပူၤ လၢယကအဲၣ်ယကကွံအီၤပတီၢ်တုၤလၢယကဒုၣ်တၢ်အီၣ်ယကသံလၢအဂီၢ်ဒီး ယတမၤဘၣ်, လ့ၤတက့ၤယတမၤဘၣ်, ယတဲညီလိၤလိၤ. မ့ၢ်တဲလၢအဲၣ်စီၤပၤသနာ်က့ဂ့ၤ မ့ၢ်ဘၣ်သံခဲလၢအဂီၢ်ယတမၤဘၣ်. သ့ၣ်ညါ တၢ်လၢပှၤတဂၤဒီးတဂၤန့ၣ် အိၣ်ဒီးအတၢ်လီၤတူာ်လီၤကာ်ဒၣ်ဝဲစုာ်စုာ်လီၤ. စီၤပၤနာ်က့ ဒ်သိးဒီးပသ့ၣ်ညါအသိး တမ့ၢ်လၢအဂ့ၤလၢာ်ဝါလၢာ်ဘၣ်. အဃိသတးဒီးန့ၣ် လၢနကဘၣ်သံခဲလၢအဂီၢ်န့ၣ် တယုၢ်တမၤဘၣ်. အဃိသတးဒီးန့ၣ် မ့မ့ၢ်လၢအဝဲတဂၤအံၤန့ၣ်ဒုး ပကတဲတ့ၢ်မးလၢဒ်သိးဒီးအဝဲအိၣ်ဒီးအတၢ်တိာ်ပာ်ကျၢၤမုဆူအသိးန့ၣ် မၤဝဲဒၣ်လၢထီၣ်ပှဲၤထီၣ်လီၤ. ဒီးဖဲအဝဲဒုၣ်တၢ်အီၣ်န့ၣ် တဲဝဲဒၣ်လၢကအိၣ်ဝဲဒၣ်အသီခဲလၢာ်န့ၣ် 110 ညါ တဲဝဲဒၣ် လၢအဝဲဒုၣ်တၢ်အီၣ်အံၤန့ၣ် အဃိသတးဒီးန့ၣ်ဒီး ဖဲအပူၤကွံာ်န့ၣ်ဒုး တမ့ၢ်လၢဒုၣ်ဝဲဒၣ်တဲာ်နံၤတဲာ်နၤခဲလၢာ်အသီ 120 တမ့ၢ်ဘၣ်. ဖဲအပူၤကွံာ်န့ၣ်ဒီး ပကတဲတ့ၢ်မးလၢဃ့အီၣ်တၢ်ဒိၣ်ဒိၣ်ဆံးဆံးဒံး, အီၣ်တၢ်လၢအကပုာ် အီၣ်ကိၣ်ဖိနီၢ်ဖိတစဲးတမှဲ, အီၣ်တၢ်နုထံဒံး, ဝံၤဘျီန့ၣ်ဒီး ဘၣ်ဘျီခီဖျိလၢဒုၣ်တၢ်အီၣ်ယံၤယံၤအဃိသတးဒီးန့ၣ်ဒီး အံသၣ်ဆၢန့ၣ်လီၤကွံာ်, ပှၤဘၣ်ဆဲးနီၤအံသၣ်ဆၢ, ဒ်သိးဒီးအသွံၣ်အထံနီၤ ကဟဲကစံၣ်ကဒါက့ၤ, အဃိသတးဒီးန့ၣ်ဒီး တၢ်န့ၣ်ကနူၤကဆ့ ကနူၤကဆ့ ယကန့ၣ်န့ၣ်ဖးယံာ်ညါ, အပတီၢ်တုၤလၢတၢ်တနံၤညါအံၤ ဖဲမုၢ်ထူၣ်ခါ 12 နၣ်ရံၣ်န့ၣ် 12 နၣ်ရံၣ် အဝဲဒၣ် 27 ပနံး ဖဲတနံၤညါအံၤဒီး အဝဲသံကွံာ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤသးစၢ်တဒူၣ်နီၤ ကိးလီၤအမံၤလၢထလူဝၤ အဖှဲးအကျါတဂၤ သံကွံာ်ဝဲဒၣ် လၢအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤ လၢထံဂ့ၢ်ကီၢ်ဂ့ၢ်အဖီခိၣ်န့ၣ်လီၤ. အဝဲအံၤန့ၣ်ဒီးမၤက့ၤတဘၣ်လၢၤဘၣ်, သံလံ, ပှၤလၢအိၣ်ဒံးလၢလီၢ်ခံ အိၣ်ဒီဒူၣ်ညါဒံး ယဆိကမိၣ်သးလၢ ခီဖျိလၢအံၤတဂၤအတၢ်သံန့ၣ်ဒုး ပှၤကကတၢၢ်ထီၣ်တဘျုးဂၤတၢ်ဃီ, တမံၤတလၢ်ဂ့ၤ ပကဘၣ်အိၣ်ခိးကွၢ်ဒံး, ပကဘၣ်အိၣ်ခိးကွၢ်ဒံး, ပှၤသူၣ်စၢ်သးဘီၣ် အါတက့ၢ်လၢပှၤသူၣ်စၢ်သးဘီၣ်လီၤ ပှၤသ့ၣ်တဖၣ်အံၤလၢအဟူးဂဲၤဒ်အံၤန့ၣ်, အဃိသတးဒီးန့ၣ် ပကဘၣ်ခိးကွၢ်ကဒါက့ၤ ခါဆူညါမ့ၢ် တၢ်ကမၤသးဒ်လဲၣ်, ပှၤသ့ၣ်တဖၣ်အံၤန့ၣ် ဘၣ်တၢ်ဖီၣ်တံၢ်ဃာ်လၢဃိာ်ပူၤန့ၣ် အိၣ်တ့ၢ်ဒံးတဘျုးဂၤညါ, ဒ်သိး ယတိၢ်အမံၤတန့ၢ်လၢၤဘၣ်တဘျုးဂၤညါ, တနီၤနီၤန့ၣ်ဒီး တၢ်ကမၣ်ဒ်သိးယတဲန့ၣ် အဝဲလူၤဝဲဒၣ် พระเทพ အမီၢ်တကါ, လူၤတြီဝဲဒၣ်, ဖဲန့ၣ်အခါန့ၣ်ဒီး အဝဲ ဘၣ်တၢ်ဖီၣ်ပျိးနုာ်အီၤလၢဃိာ်ပူၤ အိၣ်ဒံးတုၤလၢဆၢကတီၢ်နၣ်ရံၣ်ခါအံၤအိၣ်ဒံးက့ၤ, အဃိသတးန့ၣ် ပကဘၣ်ခိးကွၢ် တၢ်အိၣ်သးခါဆူညါကွ့ၢ်ကွ့ၢ်န့ၣ်လီၤ. တခီညါယဘၣ် ဟဲအီၣ်ကဒါတၢ်နုၢ်ထံဒီးလံ, တၢ်နုၢ်ထံတခါအံၤ တမ့ၢ်တၢ်နုၢ်ထံလၢအဝံအဆၢဘၣ်, တၢ်နုၢ်ထံတခါမ့ၢ်ဝဲဒၣ် အမံၤကကါအံၤ ကိးဝဲဒၣ်လၢ Glucerna SR, တၢ်တခါန့ၣ် လၢညါအဝဲဖဲယဘၣ်တၢ်ဆံၣ်ဆၢ အသီသီအခါန့ၣ်ဒီး ဒ့မုၣ်လၢ Australia တဂၤ ပှ့ၤ pressure ယၤတပူၤက့ၤ, ကွဲးလီၤဝဲဒၣ်လိၤလိၤလီၤ Glucerna SR สำหรับผู้ป่วยเบาหวาน လၢပှၤဘၣ်တၢ်ဆံၣ်ဆၢ အဂီၢ်လိၤလိၤလီၤ တဲဝဲဒၣ်. အဃိသတးန့ၣ်ဒီး တၢ်တခီညါယလဲၤမၤကွၢ်ယအံသၣ်ဆၢထီၣ်အါထီၣ်ဘျီ ယဘၣ်ပှ့ၤအီၣ်ကဒါ, တၢ်တခါအံၤလီၢ်ခံဝဲပှ့ၤဒိၣ်ဖးန့ၣ်လီၤ အဘူးမးတတုၤ 1 ကံလိဘၣ်, အိၣ်အ gram 800 လီၤ တမၢဘျဲၣ်, တမၢဘျဲၣ်မးန့ၣ် နဘၣ်အီၣ်တဘျီန့ၣ် ယဲၢ်နီၣ်တၢၤ, တနံၤန့ၣ်ခံခွး, ခီပညီတနံၤန့ၣ် ဘၣ်အီၣ်အနီၣ်တၢၤ 10, ဒီးတၢ်တဘူးအံၤန့ၣ် တမၢဘျဲၣ်န့ၣ် နအီၣ်န့ၢ်ဒၣ်တၢ်ထဲတနွံလီၤ. အဃိသတးဒီးန့ၣ် တနွံန့ၣ် ကလီၤလၢဝဲဒၣ်တၢ်နုၢ်ထံပှ့ၤန့ၣ် ယဲၢ်မၢ, တနွံန့ၣ်ယဲၢ်မၢ, အဝဲန့ၣ်ဒုးဖးန့ၣ် အဲၣ်ဝံသးစူၤတလါန့ၣ်ယဲၢ်မၢ, အဝဲန့ၣ်ဒုးဖိဒီးအီၣ်တၢ်နုၢ်ထံ, ပၢ်ဒီးအီၣ်တၢ်နုၢ်ထံ, သံအဝဲအံၤ ဒီးကအိၣ်လီၤကးလၢအသီတဂၤဒီး အီၣ်ကးတၢ်နုၢ်ထံ, အဝဲန့ၣ်ဒုးသံဝံၤဝဲန့ၣ် ပယီၤတဲဝဲဒၣ်. အဝဲန့ၣ်ဒီးမ့ၢ်ဝဲဒၣ် ဘုန်းထလူဝ် အဂ့ၢ်အကျိၤတဲပၠးက့ၤသုထီတစဲးဖိဒ်သိးဒီးသုကနၢ်ပၢၢ်အဂီၢ်, ပာ်ဖျါဒုးသ့ၣ်ညါဆိပာ်စၢၤ ထဲထဲအံၤလီၤ. တၢ်ဘျုး.